မးသဲအဆၢဒိၣ် 13. ဒီးတၤလၢမုၢ်တနံၤန့ၣ် ယ့ၣ်ၡူးဟးထီၣ်ကွံာ်လၢဟံၣ်ပူၤ, ဒီးဆ့ၣ်နီၤဝဲလၢပီၣ်လဲၣ်နံၤလီၤ. ဒီးမ့ၢ်ပှၤဂီၢ်မုၢ်အါဂၤဟဲအိၣ်ဖှိၣ်ရိဖှိၣ်ဆူအအိၣ်သတးဒီး, အဝဲဒၣ်လဲၤထီၣ်ဆ့ၣ်နီၤလၢကဘီတဘ့ၣ်အပူၤ, ဒီးပှၤဂီၢ်မုၢ်ဆဲးထၢၣ်လၢပီၣ်လဲၣ်နံၤခဲလၢာ်လီၤ. ဒီးအဝဲဒၣ်ကတိၤတၢ်အါမံၤဒီးအီၤလၢတၢ်ကတိၤဒိဒီးစံးဝဲဒၣ်, ကွၢ်ကွၢ်, ပှၤလၢအဖှံတၢ်တဂၤ လဲၤဖှံတၢ်လီၤ. ဒီးလၢအဖှံတၢ်န့ၣ် တနီၤနီၤလီၤဘၣ်လၢကျဲအသရ့ၣ်, ဒီးတိာ်ဖိလံၤဖိဟဲအီၣ်ကွံာ်အီၤလီၤ. ဒီးအဂၤတနီၤနီၤလီၤဘၣ်လၢလၢၢ်ကျါ, ဖဲဟီၣ်ခိၣ်အိၣ်တအါဘၣ်, ဒီးမ့ၢ်ဟီၣ်ခိၣ်တယိာ်ဘၣ်ဒီး မဲထီၣ်ဝဲတကီၢ်ခါလီၤ. ဒီးတုၤမုၢ်ဟဲထီၣ်, ဒီးဆါဆဲးဘၣ်အီၤဒီး, မ့ၢ်အဂံၢ်တအိၣ်ဘၣ်ဒီး ဃ့ထီကွံာ်ဝဲလီၤ. ဒီးအဂၤတနီၤနီၤ လီၤဘၣ်လၢတၢ်ဆှုၣ်တၢ်မဲအကျါ, ဒီးတၢ်ဆှုၣ်တၢ်မဲန့ၣ် မဲထီၣ်ဝဲဒီးခဲဘၢကွံာ်အီၤလီၤ. ဒီးအဂၤတနီၤနီၤ လီၤဘၣ်လၢဟီၣ်ခိၣ်ဂ့ၤ, ဒီးသၣ်ထီၣ်ဝဲတနီၤနီၤအါန့ၢ်အလီၢ် 100, တနီၤနီၤ 60, တနီၤနီၤ 30 လီၤ. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ဒီးအပျဲၢ်အဘီၣ်တဖၣ်ဟဲဆူအအိၣ်, ဒီးစံးဘၣ်အီၤ, နကတိၤတၢ်ဒီးပှၤတဖၣ်န့ၣ် လၢတၢ်ကတိၤဒိမ့ၢ်အဘၣ်မနုၤလဲၣ်. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, အဂ့ၢ်ဒ်အံၤ, မူခိၣ်အဘီအမုၢ်အတၢ်အိၣ်ခူသူၣ်န့ၣ် တၢ်ဟ့ၣ်သ့ၣ်ညါသုလီၤ. မ့မ့ၢ်အဝဲသ့ၣ်တဖၣ်န့ၣ် တၢ်တဟ့ၣ်သ့ၣ်ညါဘၣ်ဝဲဘၣ်. အဂ့ၢ်ဒ်အံၤ, ဖဲဒၣ်ပှၤလၢအတၢ်အိၣ်ဝဲတဂၤဂၤန့ၣ် တၢ်ကဟ့ၣ်တၢ်လၢအီၤ, ဒီးအတၢ်ကအါလုၢ်ကိလီၤ. မ့မ့ၢ်ဖဲဒၣ်ပှၤလၢအတၢ်တအိၣ်ဘၣ်ဝဲတဂၤဂၤန့ၣ် တၢ်ကဟံးန့ၢ်က့ၤတၢ်လၢအအိၣ်ဒီးအီၤဒၣ်လဲာ်လီၤ. မၤသးဒ်န့ၣ်ဒီး, ယကတိၤတၢ်ဒီးအီၤလၢတၢ်ကတိၤဒိလီၤ. အဂ့ၢ်ဒ်အံၤ, ထံၣ်ဒီးတထံၣ်ဘၣ်တၢ်ဘၣ်, နၢ်ဟူဒီးတနၢ်ဟူဘၣ်တၢ်ဒီးအနၢ်တပၢၢ်ဘၣ်တၢ်ဘၣ်လီၤ. ဒီးဝံယၡါယၤအကလုၢ်လၢထီၣ်ပှဲၤထီၣ်ဝဲလၢအပူၤလီၤ. စံးဝဲဒၣ်, နၢ်ဟူတၢ်ဒီးသုကနၢ်ဟူ, ဒီးသုနၢ်တပၢၢ်ဘၣ်တၢ်ဘၣ်. ကွၢ်တၢ်, ဒီးသုကကွၢ်တၢ်, ဒီးသုတထံၣ်တၢ်ဘၣ်. အဂ့ၢ်ဒ်အံၤ, ပှၤတကလုာ်အံၤအသးဘီၣ်ထီၣ်, ဒီးအနုာ်ဃၢအနၢ်ဃၢ, ဒီးအဝဲသ့ၣ်ဘံၣ်ဃာ်ဒၣ်အမဲာ်, ဒ်သိးအသုတထံၣ်တၢ်လၢအမဲာ်, ဒီးနၢ်ဟူတၢ်လၢအနၢ်, ဒီးနၢ်ပၢၢ်တၢ်လၢအသး, ဒီးဃၣ်အသး, ဒီးယကမၤဘျါက့ၤအီၤတဂ့ၤန့ၣ်လီၤ. မ့မ့ၢ်သုမဲာ်အံၤဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မ့ၢ်အထံၣ်တၢ်လီၤ. ဒီးသုနၢ်အံၤဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မ့ၢ်အနၢ်ဟူတၢ်လီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, တၢ်လၢသုထံၣ်ဘၣ်န့ၣ် ဝံၤဒီးပှၤအတီအလိၤအါဂၤ တၢ်မိၣ်ထံၣ်ဘၣ်အသးဒီးတထံၣ်ဘၣ်ဝဲဘၣ်. ဒီးတၢ်လၢသုနၢ်ဟူဘၣ်န့ၣ် တၢ်မိၣ်နၢ်ဟူဘၣ်အသး ဒီးတနၢ်ဟူဘၣ်ဝဲဘၣ်. မၤသးဒ်န့ၣ်ဒီး, တၢ်ကတိၤဒိလၢပှၤဖှံတၢ်န့ၣ် ဒိကနၣ်တက့ၢ်. ကယဲၢ်ပှၤလၢအနၢ်ဟူ ဘီမုၢ်အကလုၢ်အကထါ ဒီးအနၢ်တပၢၢ်ဘၣ်ဝဲတဖၣ်န့ၣ်, တၢ်အၢတဂၤဟဲဂုာ်န့ၢ်ကွံာ် တၢ်ဖှံအသးလၢအသးက့ၢ်ပူၤလီၤ. အဝဲန့ၣ်မ့ၢ်တၢ်ဖှံအသးလၢကျဲအသရ့ၣ်လီၤ. ဒီးတၢ်ဖှံအသးလၢလၢၢ်ကျါန့ၣ်, မ့ၢ်ပှၤလၢအနၢ်ဟူတၢ်ကလုၢ်, ဒီးဒိးန့ၢ်ဝဲတကီၢ်ခါ လၢအသူၣ်ခုအသးခုလီၤ. ဒီးအဂံၢ်တအိၣ်ဘၣ်လၢအကစၢ်ဒၣ်ဝဲအပူၤဘၣ်ဆၣ်ဒီး, အိၣ်ဝဲတစိၢ်တလီၢ်လီၤ. မ့မ့ၢ်တုၤတၢ်နးတၢ်ဖှီၣ်မ့ၢ်ဂ့ၤ, တၢ်မၤအၢမၤနးမ့ၢ်ဂ့ၤ, အိၣ်ထီၣ်လၢတၢ်အကလုၢ်အကထါန့ၣ်အဃိဒီး, အသူၣ်ဟးဂူာ် အသးဟးဂီၤတကီၢ်ခါလီၤ. ဒီးတၢ်ဖှံအသးလၢတၢ်ဆှုၣ်တၢ်မဲအကျါန့ၣ်, မ့ၢ်ပှၤလၢအနၢ်ဟူတၢ်အကလုၢ်, ဒီးတၢ်ဘၣ်ယိၣ်ဘၣ်ဃးဒီးအအံးတဃၣ်, ဒီးတၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤတဖၣ်န့ၣ်, ခဲဘၢကွံာ်တၢ်အကလုၢ်န့ၣ်, ဒီးတသၣ်ထီၣ်ဘၣ်ဝဲဘၣ်. ဒီးတၢ်ဖှံအသးလၢဟီၣ်ခိၣ်ဂ့ၤန့ၣ်, မ့ၢ်ပှၤလၢအနၢ်ဟူတၢ်အကလုၢ်, ဒီးနၢ်ပၢၢ်ဝဲ, ဒီးသၣ်ထီၣ်မး, တနီၤနီၤအါန့ၢ်အလီၢ် 100, တနီၤနီၤ 60, တနီၤနီၤ 30 လီၤ. ပာ်လီၤတၢ်ကတိၤဒိအဂၤတမံၤလၢအမဲာ်ညါ, ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ, မၤသးဒ်ပှၤဖှံတၢ်ချံဂ့ၤလၢအစံာ်ပူၤတဂၤအသိးလီၤ. ဒီးဖဲပှၤမံသပ့ၤအဖၢမုၢ်ဒီး, အဒုၣ်အဒါတဂၤဟဲဖှံနီၢ်စံစၢ်လၢဘုကျါ, ဒီးက့ၤက့ၤဝဲလီၤ. ဒီးတုၤတၢ်မဲထီၣ်, ဒီးအသးပျိၤထီၣ်ဒီး နီၢ်စံစၢ်အိၣ်ဖျါထီၣ်စ့ၢ်ကီးလီၤ. ဒီးဟံၣ်ကစၢ်အကုၢ်အပှၤဟဲဆူအအိၣ်, ဒီးစံးဘၣ်အီၤ, ကစၢ်ဧၢ, နဖှံတၢ်ချံဂ့ၢ်လၢနစံးပူၤတမ့ၢ်ဘၣ်ဧါ. မၤသးဒ်န့ၣ်ဒီး, အိၣ်ဒီးနီၢ်စံစၢ်ဒ်လဲၣ်. ဒီးအဝဲဒၣ်စံးဘၣ်အီၤ, မ့ၢ်တၢ်အဒုၣ်အဒါတဂၤမၤတၢ်အံၤလီၤ. ဒီးအကုၢ်အပှၤစံးဘၣ်အီၤ, ပလဲၤထၢဖှိၣ်အီၤန့ၣ် နသးအိၣ်စ့ၢ်ကီးဧါ. ဒီးအဝဲဒၣ်စံးဘၣ်အီၤ, တမ့ၢ်ဘၣ်, သုထၢဖှိၣ်နီၢ်စံစၢ်အဖၢမုၢ်ဒီး, သုကထဲးထီၣ်ကွံာ်ဘုဒီးအီၣ်ဘၣ်ဖုၣ်လီၤ. ကဒိၣ်ထီၣ်ဃုာ်ဒၣ်ဝဲခံမံၤလၢာ်, တုၤကုၢ်ဘုအကတီၢ်ဘၣ်န့ၣ်တက့ၢ်. ဒီးတုၤကုၢ်ဘုအကတီၢ်ဘၣ်ဒီး, ယကစံးဘၣ်ပှၤကုၢ်ဘုဖိတဖၣ်, ထၢဖှိၣ်ဆိနီၢ်စံစၢ်န့ၣ်, ဒီးဃ့ကဒိၣ်ဃာ်အီၤ လၢအကဘၣ်ဆူထီၣ်ကွံာ်လၢမ့ၣ်အူအပူၤတက့ၢ်. မ့မ့ၢ်ဘုဧိၤဃုဧိၤန့ၣ် ဂာ်ဖှိၣ်လၢယဖီပူၤတက့ၢ်. ပာ်လီၤဝဲတၢ်ကတိၤဒိအဂၤတမံၤလၢအမဲာ်ညါ, ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ, မၤအသးဒ်သဘၣ်အချံ လၢပှၤဖှံလၢအကရၢပူၤအသိးန့ၣ်လီၤ. အဝဲန့ၣ်ပြံန့ၢ်တၢ်ဂာ်အချံခဲလၢာ်ဘၣ်ဆၣ်ဒီး, တုၤအမဲထီၣ်ဒီး မ့ၢ်အဒိးန့ၢ်နီၣ်ဧိၤမံၤဧိၤ, ဒီးကဲထီၣ်သ့ၣ်တထံးလၢထိၣ်ဖိလံၣ်ဖိလၢတၢ်ဖးဖီတဖၣ် ဟဲအိၣ်ဝဲလၢအဒ့ခံဒ့လိၤလီၤ. စံးဘၣ်တဲဘၣ်အီၤလၢတၢ်ကတိၤဒိအဂၤတမံၤ, ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ, မၤသးဒ်ကိၣ်မံၤလၢပိာ်မုၣ်တဂၤ ဟံးန့ၢ်ဒီးပာ်ခူသူၣ်လၢကိၣ်ကမူၣ်သၢဆံအါအါအပူၤ, တုၤအဖးထီၣ်ဝဲခဲလၢာ်အသိးန့ၣ်လီၤ. တၢ်န့ၣ်တဖၣ်ခဲလၢာ် ယ့ၣ်ၡူးစံးဘၣ်တဲဘၣ်ပှၤဂီၢ်မုၢ်တဖၣ်လၢတၢ်ကတိၤဒိ, ဒီးတၢ်ကတိၤဒိတအိၣ်ဘၣ်ဒီး တကတိၤဘၣ်တၢ်လၢအီၤဘၣ်. မၤသးဒ်န့ၣ်ဒီး ဝံအကလုၢ်လၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ယကအဲၣ်ထီၣ်ယထးခိၣ်လၢတၢ်ကတိၤဒိလီၤ. တၢ်လၢအအိၣ်ခူသူၣ်လၢဟီၣ်ခိၣ်အခီၣ်ထံးလံၤလံၤန့ၣ်, ယကစံၣ်တဲၤတဲလီၤလီၤ. တုၤနုၤတဘျီ ယ့ၣ်ၡူးပျၢ်ကွံာ်ပှၤဂီၢ်မုၢ်တဖၣ်န့ၣ်, ဒီးလဲၤနုာ်ဆူဟံၣ်ပူၤလီၤ. ဒီးအပျဲၢ်အဘီၣ်ဟဲဆူအအိၣ်, ဒီးစံးဝဲဒၣ်, တၢ်ကတိၤဒိလၢနီၢ်စံစၢ်အိၣ်လၢစံာ်ပူၤန့ၣ် စံးဘၣ်တဲဘၣ်ပှၤတက့ၢ်. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, ပှၤလၢအဖှံတၢ်ချံဂ့ၢ်န့ၣ် မ့ၢ်ပှၤကညီဖိခွါအံၤ, ဒီးစံာ်ဧိၤပှဲၤဧိၤန့ၣ် မ့ၢ်ဟီၣ်ခိၣ်, ဒီးတၢ်ချံဂ့ၢ်န့ၣ် မ့ၢ်ဘီဖိမုၢ်ဖိ, ဒီးနီၢ်စံစၢ်န့ၣ် မ့ၢ်ပှၤအၢတဂၤအဖိ, ဒီးတၢ်အဒုၣ်အဒါလၢအဖှံအီၤတဂၤန့ၣ် မ့ၢ်မုၣ်ကီၤလံၢ်, ဒီးကုၢ်ဘုအကတီၢ်န့ၣ် မ့ၢ်ဟီၣ်ခိၣ်အစိၤကတၢၢ်, ဒီးပှၤကုၢ်ဘုန့ၣ် မ့ၢ်ကလုာ်တဖၣ်လီၤ. မၤသးဒ်န့ၣ်ဒီး, ဒ်ပှၤထၢဖှိၣ်နီၢ်စံစၢ်, ဒီးဆူထီၣ်ကွံာ်အီၤလၢမ့ၣ်အူအသိးန့ၣ်, တၢ်ကမၤအသးလၢဟီၣ်ခိၣ်အစိၤကတၢၢ်ဒ်န့ၣ်အသိးလီၤ. ပှၤကညီဖိခွါအံၤ ကမၢလီၤအကလုာ်တဖၣ်, ဒီးအဝဲသ့ၣ်ကထၢဖှိၣ်ကယဲၢ်တၢ်လီၢ်ဃံၤအလီၢ်ခဲလၢာ်, ဒီးပှၤလၢအမၤတၢ်တတီတလိၤဘၣ်လၢအဘီအမုၢ်အပူၤ, ဒီးကဘျုးလီၤကွံာ်အီၤဆူမ့ၣ်အူအဖးကပုာ်လီၤ. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်စဃံးကအိၣ်ဝဲဖဲန့ၣ်လီၤ. တုၤနုၤတစု, ပှၤအတီအလိၤတဖၣ်န့ၣ် ကကပီၤထီၣ်လၢအပၢ်အဘီအမုၢ်အပူၤ, ဒ်မုၢ်အသိးလီၤ. ပှၤအိၣ်ဒီးအနၢ် လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. မၤကဒီးတစု, တၢ်လၢမူခိၣ်အဘီအမုၢ်န့ၣ် မၤသးဒ်တၢ်လုၢ်ဒိၣ်ပှ့ၤဒိၣ် အိၣ်ခူသူၣ်လၢတၢ်ပျီပူၤတပူၤအသိးန့ၣ်လီၤ. ပှၤလၢအထံၣ်န့ၢ်ဝဲတဂၤန့ၣ် မၤဘံၣ်မၤဘၢအီၤ, ဝံၤဒီးလဲၤဆါလီၤကွံာ်အီၤဖဲဒၣ်တၢ်အိၣ်ဒီးအီၤခဲလၢာ်လၢအသးခုအဃိ, ဒီးပှ့ၤန့ၢ်တၢ်ပျီပူၤတပူၤန့ၣ်လီၤ. မၤကဒီးတစု, တၢ်လၢမူခိၣ်အဘီအမုၢ်န့ၣ် မၤသးဒ်ပှၤကၤတၢ်ဖိတဂၤ လၢအဃုတၢ်မျၢ်ပလဲလၢအဂ့ၤအသိးန့ၣ်လီၤ. အဝဲဒၣ်တုၤအထံၣ်န့ၢ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်ဒီး, လဲၤဆါလီၤကွံာ်ဖဲဒၣ်အတၢ်အိၣ်ဒီးအီၤခဲလၢာ်, ဒီးပှ့ၤန့ၢ်အီၤလီၤ. မၤကဒီးတစု, တၢ်လၢမူခိၣ်အဘီအမုၢ်န့ၣ် မၤသးဒ်စၤတဘ့ၣ် လၢပှၤတ့ၢ်လီၤလၢပီၣ်လဲၣ်ပူၤဒီး ဘၣ်န့ၢ်တၢ်အကလုာ်အကလုာ်အသိးန့ၣ်လီၤ. တုၤစၢ်န့ၣ်ပှဲၤထီၣ်ဒီး, ပှၤတွံၢ်ထီၣ်ဝဲဆူခိ, ဒီးဆ့ၣ်နီၤဝဲ, ဒီးထၢဖှိၣ်တၢ်အဂ့ၤတဖၣ်လၢတၢ်ပူၤတၢ်လီၤ, ဒီးညိကွံာ်တၢ်အအၢတဖၣ်လီၤ. တၢ်ကမၤအသးလၢဟီၣ်ခိၣ်အစိၤကတၢၢ်ဒ်န့ၣ်အသိးလီၤ. ကလူးတဖၣ်န့ၣ် ကဟဲလီၤဒီးမၤလီၤဖးကွံာ်ပှၤအအၢလၢပှၤအတီအလိၤအကျါ, ဒီးကတ့လီၤကွံာ်အီၤဆူမ့ၣ်အူအဖးကပူၤအပူၤန့ၣ်လီၤ. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်ဆှံးကအိၣ်ဝဲဖဲန့ၣ်လီၤ. ဒီးယ့ၣ်ၡူးစံးဘၣ်အဝဲသ့ၣ်, တၢ်န့ၣ်တဖၣ်ခဲလၢာ် မ့ၢ်သုနၢ်ပၢၢ်လံဧါ. ဒီးအဝဲသ့ၣ်စံးဘၣ်အီၤ, နၢ်ပၢၢ်လံကစၢ်ဧၢ. ဒီးအဝဲဒၣ်စံးဘၣ်အီၤ, မၤသးဒ်န့ၣ်ဒီး, ကယဲၢ်ပှၤကွဲးလံာ်လၢအသ့မူခိၣ်အဘီအမုၢ်အဂ့ၢ်အကျိၤကိးဂၤဒဲးန့ၣ်, မၤသးဒ်ဟံၣ်ကစၢ်လၢအဟံးထီၣ်ဆံးထီၣ်တၢ်အလီၢ်လံၤဒီးတၢ်အသီ လၢအပာ်ဖှိၣ်တၢ်အလီၢ်အပူၤအသိးန့ၣ်လီၤ. ဒီးတုၤယ့ၣ်ၡူးကတိၤတၢ်ကတိၤဒိတဖၣ်အံၤဝံၤဒီး, တၢ်မၤအသးလၢအဟးထီၣ်ကွံာ်ဝဲဖဲန့ၣ်လီၤ. ဒီးဟဲဆူအကီၢ်ဒၣ်ဝဲ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်ပူၤ, တုၤဒၣ်လဲာ်ပှၤပာ်အသးကမၢကမၣ်, ဒီးစံးဝဲဒၣ်, အဝဲတဂၤအံၤအတၢ်ကူၣ်ဘၣ်ကူၣ်သ့ဒီးအစိကမီၤအံၤ မ့ၢ်အန့ၣ်ဘၣ်ဖဲလဲၣ်. အဝဲဒၣ်အံၤ မ့ၢ်ပှၤစုသ့အဖိခွါတမ့ၢ်ဘၣ်ဧါ. အမိၢ်န့ၣ်တၢ်ကိးအမံၤလၢနီၢ်မၤရံတမ့ၢ်ဘၣ်ဧါ. ဒီးအဒီပုၢ်ဝဲၢ်ခွါမ့ၢ်စီၤယၤကိာ်, ဒီးစီၤယိၤၡ့, ဒီးစီၤၡံမိၣ်, ဒီးစီၤယူဒၤတမ့ၢ်ဘၣ်ဧါ. ဒီးအဒီပုၢ်ဝဲၢ်မုၣ်တဖၣ်ခဲလၢာ် အိၣ်ဒီးပှၤတမ့ၢ်ဘၣ်ဧါ. မၤသးဒ်န့ၣ်ဒီး, မ့ၢ်အန့ၢ်ဘၣ်တၢ်ခဲလၢာ်အံၤဖဲလဲၣ်ပူၤလဲၣ်. ဒီးအသးဆါထီၣ်လၢအဃိလီၤ. ဒီးယ့ၣ်ၡူးစံးဘၣ်အီၤ, တၢ်လၢဝံဧိၤမီၢ်ဧိၤန့ၣ် တမ့ၢ်ဘၣ်အလၤအကပီၤတအိၣ်ဘၣ်န့ၣ်ဘၣ်. အလၤအကပီၤတအိၣ်ဘၣ်န့ၣ်ထဲလၢအကီၢ်ဒၣ်ဝဲဒီးအဟံၣ်ဒၣ်ဝဲအပူၤဧိၤလီၤ. ဒီးတမၤဘၣ်တၢ်လီၤလးလၢအအါဖဲန့ၣ် လၢပှၤတနာ်ဘၣ်တၢ်အဃိလီၤ.